တနံၤညါအံၤန့ၣ် မ့ၢ်ဝဲဒၣ်လါ June 6 သီနီၤ 2020 ဒီးဟါလီၤခီန့ၣ် 9 နၣ်ရံၣ် 25 မံးနံးတီတီလၢ Minnesota တၢ်ဆၢကတီၢ်, ဒီးပကွၢ်ဝဲဒၣ်တၢ်အိၣ်သးခဲအံၤ ဘၣ်ဃးဝဲဒၣ်လၢပကီၢ်အတၢ်မၤသံဝဲဒၣ်အဝဲန့ၣ် ပှၤသူၣ်ဖံးဖိလၢအမ့ၢ်ဒၣ် George Floyd အဂ့ၢ် ဒီးစးထီၣ်လၢ လါ မ့ၤ 25 သီနီၤ, စးလၢလါမ့ၤ 25 သီလံၤလံၤတုၤလၢခဲအံၤန့ၣ်နီၤ, ပှၤ protest ဒီးအဝဲန့ၣ် ပှၤပာ်ဖျါထီၣ်သးလၢထံကီၢ်ဒီဘ့ၣ်လၢကီၢ်အမဲရကၤပူၤနီၤ, ဒီးလၢအပူၤကွံာ်ခွံသီ လၢအဝဲန့ၣ်လါမ့ၤ 25 သီဒီး လၢတုၤလၢထီၣ်ဘးခွံသီအတီၢ်ပူၤဖဲန့ၣ်နီၤ, လၢကီၢ်အမဲရကၤပူၤန့ၣ် တမ့ၢ်ထဲလီၤလၢပှၤ protest တဖၣ်ဘၣ်နီၤ, ပထံကိးဂၤဒဲးလီၤလၢအဝဲန့ၣ် social media Facebook န့ၣ် ပှၤပာ်လီၤဝဲဒၣ်နီၤ, ပထံၣ်ဒၣ်ပှၤလၢအမၤဟးဂူာ်ဟးဂီၤတၢ် မၤတၢထီၣ်တၢလီၤတၢ်အိၣ်အါမးနီၤ, ဒီးပှၤတနီၤနီၤန့ၣ် ပှံၢ်ထီၣ်ဝဲနီၤ, ပတဲပာ်မးလၢပှၤအါဂၤမ့ၢ်နီၤ ပှံၢ်ထီၣ်ဝဲဒၣ်လၢအဝဲန့ၣ် ပကီၢ်အတၢ်မၤသံဝဲဒၣ် George Floyd အဂ့ၢ်လၢအဝဲန့ၣ် အရၤလီၤသးလၢအဝဲန့ၣ် internet ပူၤဝဲအံၤနီၤ, ဒီးအဃိသတးန့ၣ်နီၤ ပထံၣ်ဘၣ်ဒၣ်လၢပှၤသူၣ်ဖံးဖိတဖၣ် အဝဲသ့ၣ် protest ဝဲလၢ Black Lives Matter နီၤ, Black Lives Matter ပှၤသူၣ်ဖံးဖိနာ်က့ ပှၤသူၣ်ဖံးဖိအတၢ်အိၣ်မူနာ်က့ အရ့အိၣ်လီၤနီၤ, အဝဲသ့ၣ် protest ဝဲဒၣ် တၢ်တခါန့ၣ် ဒီးပထံၣ်ဝဲဒၣ်လၢပှၤတနီၤနီၤဂ့ၢ်လိာ်ဝဲနီၤ, ပှၤတနီၤနီၤတတူၢ်လိာ်ဝဲဘၣ်, ပှၤနီၤတဲဒၣ်လၢ ပှၤကိးဂၤဒဲးအတၢ်အိၣ်မူန့ၣ်နီၤ အရ့အိၣ်လီၤနီၤ, ဒီး ဘၣ်ဃးဝဲဒၣ်လၢ Black Lives Matter ဒီး All Lives Matter ခံခါဘၢၣ်စၢၤန့ၣ်နီၤ တၢ်တဲအါအိၣ်ထီၣ်နီၤ, ဘၣ်ဆၣ်ဒီးတၢ်လၢ Black Lives Matter န့ၣ်နီၤ တမ့ၢ်လၢအဝဲသ့ၣ်တဲဝဲဒၣ်လၢပှၤဂုၤဂၤတၢ်အိၣ်မူန့ၣ် အရ့တဒိၣ်တမ့ၢ်ဘၣ်, အဝဲသ့ၣ်တဲဝဲဒၣ်လၢ Black Lives Matter န့ၣ် ခီဖျိလၢ အဝဲသ့ၣ်န့ၣ် ပှၤသူၣ်ဖံးဖိန့ၣ်နီၤ မ့ၢ်ဘၣ်ဃးလၢပၢၤကီၢ်မ့ၢ်ဂ့ၤ, မ့ၢ်ဘၣ်ဃးလၢပှၤဝါဖံးဖိမ့ၢ်ဂ့ၤနီၤ ဆီၣ်တံၢ်မၤနၢၤအဝဲသ့ၣ်ဒိၣ်န့ၢ်ဒံးပှၤကလုာ်ဃၣ်ဃၢၤဒံးမ့ၢ်နီၤ, အဃိသတးန့ၣ် အဝဲသ့ၣ် protest ဝဲဒၣ်လၢ Black Lives Matter မ့ၢ်နီၤ, အဃိသတးန့ၣ် ပထံၣ်ဝဲဒၣ်ပှၤအါဂၤလၢအဝဲန့ၣ် အသးလီၤပလိာ်ဒီး Black Lives Matter အိၣ်ဒီး ပှၤလၢအသးတလီၤပလိာ်ဘၣ်န့ၣ် အိၣ်စ့ၢ်ကီးနီၤ, အဃိသတးန့ၣ်နီၤ ပကကွၢ်ဝဲဒၣ်လၢတၢ်စံၣ်စိၤတဲစိၤဖိ ဘၣ်မနုၤဃိ ဒ်သိးပကနၢ်ပၢၢ်ဝဲဒၣ် ဘၣ်မနုၤဃိပှၤသူၣ်ဖံးဖိတဖၣ် ဘၣ်ပှံၢ်ထီၣ် တုၤဒၣ်လဲာ်ထံကီၢ်ဒီဘ့ၣ်ဘၣ် protest ဒီးပၢၢ်လၢအဝဲန့ၣ် တၢ်လီၢ်အဃၣ်ဃၢၤနီၤ လၢထံဂုၤကီၢ်ဂၤလၢ Japan သ့ၣ် လၢ London သ့ၣ်မ့ၢ်နီၤ protest စ့ၢ်ကီးအဃိသတးန့ၣ်နီၤ ဘၣ်မနုၤဃိလဲၣ်နီၤ ပကကွၢ်ဝဲဒၣ်လၢ တၢ်စံၣ်စိၤတဲစိၤဖိနီၤ, တၢ်လၢတၢ်စံၣ်စိၤန့ၣ် အရ့ဒိၣ်နီၤ, ပှၤကညီဂ့ၤ ကီၢ်လၤသူကီၢ်လၤဝါဂ့ၤ နမ့ၢ်အဲၣ်ဒိးသ့ၣ်ညါပှၤတကလုာ်အတၢ်အိၣ်သးခဲအံၤန့ၣ် နဘၣ်ကွၢ်တၢ်စံၣ်စိၤနီၤ, ဘၣ်မနုၤဃိလဲၣ် တၢ်စံၣ်စိၤဝဲန့ၣ်နီၤ ကဲဝဲဒၣ်ကျဲတဘိလၢပှၤပီၣ်မ့ၢ်နီၤ, အဃိသတးန့ၣ်နီၤ ပမ့ၢ်ကွၢ်ဝဲဒၣ်လၢတၢ်စံၣ်စိၤန့ၣ်နီၤ ပှၤသူၣ်ဖံးဖိတဖၣ်အိၣ်လၢကီၢ်အမဲရကၤပူၤန့ၣ် လၢအနံၣ် 400 ဘျဲၣ်နီၤ, အနံၣ် 400 ဘျဲၣ် ဘၣ်ဆၣ်ဒီး အသဘျ့ အအိၣ်ဘၣ်သဘျ့န့ၣ် ကအိၣ်ဒၣ် 100 ဃၣ်ဃၣ်လီၤနီၤ, ဘၣ်ဆၣ်ဒီးလၢအနံၣ် 100 ဘျဲၣ်ဃၣ်ဃၣ်န့ၣ်နီၤ တမ့ၢ်လၢအဝဲသ့ၣ်အိၣ်ဘၣ်သဘျ့ဂ့ၤဂ့ၤဘၣ်ဘၣ်ဘၣ်နီၤ, လၢနံၣ်တဖၣ်အပူၤန့ၣ်နီၤ ကလၤဝါလၢအဒိၣ်စိတဖၣ် ပာ်လီၤဝဲဒၣ်တၢ်ဘျၢသ့ၣ်တဖၣ်အကလုာ်ကလုာ်နီၤ, လၢအဝဲန့ၣ် ကပာ်ဝဲဒၣ်ပှၤသူၣ်ဖံးဖိတဖၣ်လၢအဝဲသ့ၣ်အခီၣ်ယီၢ်ဖီလာ်လီၤနီၤ, ဘၣ်မနုၤဃိလဲၣ် လၢခီၣ်ထံးလံၤလံၤ ပှၤသူၣ်ဖံးဖိဟဲတုၤလၢကီၢ်အမဲရကၤန့ၣ် ခီဖျိဝဲဒၣ်လၢ slave trade မ့ၢ်နီၤ, ခီဖျိဝဲဒၣ်လၢအဝဲန့ၣ်တၢ်ကူၣ်လဲၤမၤကၤဝဲဒၣ်ကုၢ်နီၤ, ဒီးကလၤဝါသ့ၣ်တဖၣ် အဝဲသ့ၣ်လဲၤဝဲဒၣ်လၢကီၢ် Africa ကီၢ်မိၢ်ပှၢ် Africa ဖဲန့ၣ်အိၣ်ဒီးပှၤသူၣ်ဖံးဖိတဖၣ်ဒီး အဝဲသ့ၣ် လဲၤဖီၣ်န့ၢ်ဝဲအီၤ ဟဲက့ၤတီဝဲဒၣ်လၢကဘီဖးဒိၣ်နီၤ, စၢတံၢ်ဃာ်ဝဲအီၤ တဂၤတဂၤတဂၤန့ၣ် အဝဲဟဲက့ၤတီဝဲဒၣ်ဒ်သိးအတီဆၣ်ဖိကီၢ်ဖိ, ဘၣ်သ့ၣ်သ့ၣ် နသုကထံၣ်ဘူးသိလ့ၣ်လၢအတီဝဲဒၣ်ထီၣ်မ့ၢ်ဂ့ၤ, အတီဝဲဒၣ်ကျီၢ်မ့ၢ်ဂ့ၤ နထံၣ်အပာ်ဝဲဒၣ်ထီၣ်သ့ၣ်တဖၣ်န့ၣ် ကတံာ်ကတံာ်န့ၣ် ပက့ၤတီအီၤဒ်ဒ်န့ၣ်လီၤ. ဒီး အဝဲသ့ၣ်တဖၣ်တဲဝဲဒၣ်နီၤ, ပအိၣ်လၢပထံပကီၢ် ပတသ့ၣ်ညါနီတမံၤဘၣ်, တၢ်ခံသၢပှၤဝါဖံးဖိဟဲပၢၢ်ထီၣ်ဒီး ဟဲက့ၤစိာ်ပှၤလၢနီၤ တၢ်လီၢ်တၢ်ကျဲလၢပတသ့ၣ်ညါဘၣ်န့ၣ်, တၢ်သဘျ့လၢအအိၣ်ဒီးပှၤလီၤမၢ်ခဲလၢာ် ပတထံၣ်လၢပမိၢ်ပပၢ်ပဒီပုၢ်ဝဲၢ်ပထူပထံလၢၤဘၣ်နီၤ. အဝဲသ့ၣ် ပှၤဟဲက့ၤတီန့ၣ် ပှၤမၤလီၤဖးနီၤ, ပှၤဖိသၣ်ပှၤပာ်လီၤဆီ, ပှၤသးပှၢ်ပှၤပာ်လီၤဆီ, ပှၤတခဲဘၣ် အဒီဖိမိၢ်ဧါ, ပှၤဖိသၣ်န့ၣ် အဟီၣ်ကိးပသူဃုအမိၢ်ဧါ, ပှၤတခဲဘၣ်နီၤ. ပှၤဟဲက့ၤပာ်လီၤဆီအဝဲသ့ၣ်ဒ်န့ၣ်နီၤ, ပှၤတပာ်အီၤဒ်သိးပှၤကညီ ဒ်သိးအဝဲန့ၣ် တၢ်ဘၣ်တ့ ဒ်သိးပှၤကညီ တမ့ၢ် Karen ဘၣ်, ပှၤကညီဒ်သိး ပှၤကညီန့ၣ်န့ၣ်ဘၣ်, ပှၤပာ်အဝဲသ့ၣ်ဒ်သိးဆၣ်ဖိကီၢ်ဖိမ့ၢ်နီၤ. ဒီးအဝဲသ့ၣ်ဟဲက့ၤန့ၣ်နီၤ, ဟဲအိၣ်လၢအမဲရကၤန့ၣ်နီၤ, ပှၤဆါအီၣ်ပှ့ၤအီၤ ပှၤမၢအီၤနီၤ, အဝဲသ့ၣ်န့ၣ်နီၤ နကနၢ်ဟူဘၣ်ဝဲဒၣ် အဝဲန့ၣ်တၢ်ကတိၤလၢအဝဲန့ၣ် ပှၤတဲတၢ်လၢပှၤသူၣ်ဖံးဖိန့ၣ် အကၢၣ်မးနီၤ. တၢ်ကတိၤဝဲန့ၣ် တမ့ၢ်လၢသုနၢ်ဟူလၢပစိၤဘၣ်. တၢ်ကတိၤဝဲန့ၣ် အိၣ်ဘၣ်စၢၤလၢအဝဲသ့ၣ်ကဲဝဲဒၣ်အဝဲန့ၣ် ကုၢ်လံၤလံၤလံမ့ၢ်နီၤ. အဝဲသ့ၣ်အကစၢ်ဒၣ်ဝဲပှၤဝါဖံဖိန့ၣ် ထီဘိန့ၣ်တဲသုကၢၢ်နီၤ သုမၤတၢ်တကျၢၤဘၣ်. နဆိကမိၣ်ကွၢ်လီၤဂာ်ဝဲဒၣ် ဒ်သိးလီၤလၢ ပှၤမၢအီၣ်ဝဲဒၣ်ကျီၢ်တဒုန့ၣ် ကျီၢ်တဒုန့ၣ် တၢ်မ့ၢ်ကၢၢ်ယူၢ်သးမ့ၢ်လီၤဘှံးန့ၣ် ပှၤကညီတဲအီၤဒ်လဲၣ် ကၢၢ်သံကျီၢ်တဒု ကန့ၣ်အပိာ်စၢ်လီၤမ့ၢ်နီၤ. ပှၤပာ်အီၤဒ်သိးအကဲဝဲဒၣ် ဆၣ်ဖိကီၢ်ဖိလီၤနီၤ. ဒီးတုၤလၢအဝဲန့ၣ် နံၤတဖၣ်ယံာ်ထီၣ်န့ၣ်န့ၣ်နီၤ ပှၤမၤလီၤမၢ်ကွံာ်ဝဲဒၣ် slavery နီၤ ပှၤမၤလီၤမၢ်ကွံာ်ဝဲဒၣ်ကုၢ်သနူဝဲန့ၣ်န့ၣ်နီၤ အါတက့ၢ်ကီၢ်အမဲရကၤလၢ Southern နီၤ လၢကလံၤစိး sorry ကလံၤထံးတဖၣ် လၢအဝဲန့ၣ် Confederate State ဒ်သိး Texas သ့ၣ်မနုၤသ့ၣ် အဝဲသ့ၣ် တအဲၣ်ဒိးမၤလီၤမၢ်ဝဲဒၣ်ကုၢ်သနူဘၣ်. ဘၣ်မနုၤဃိလဲၣ် အဝဲသ့ၣ်ဘၣ်ဘျုးဝဲဒၣ်မ့ၢ် ဘၣ်ဘျုးဝဲဒၣ်လၢကုၢ်သနူတခါအံၤဖီခိၣ်မ့ၢ်နီၤ. အဝဲသ့ၣ်မၢအီၣ်ဘၣ်ခီလီၢ်ပှၤတဒူၣ်အံၤနီၤ တကးဒံးဘၣ်အဝၤသ့ၣ်တဖၣ်န့ၣ် မ့ၢ်ဘၣ်သးလဲၤမံဃုာ်န့ၣ် လဲၤမံဃုာ်အကူပိာ်မုၣ်န့ၣ် အတၢ်မ့ၢ်အိၣ်ဖျဲၣ်လီၤအဖိန့ၣ် ပာ်ဝဲဒ်သိးလီၤလၢအဝဲန့ၣ် ယကျီၢ်ပနၢ်အါထီၣ်တဒုလၢကမၤတၢ်ဒ်န့ၣ်လီၤနီၤ. အဃိသတးန့ၣ်နီၤ အဝဲသ့ၣ်မၤဝဲဒၣ်ပှၤသူဖံဖိတဖၣ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ တုၤဝဲဒၣ်လၢအဝဲန့ၣ် Abraham Lincoln တဲဝဲဒၣ်လၢ တၢ်တဘၣ်ပာ်လၢၤကုၢ်ဘၣ် ကုၢ်သနူတအိၣ်လၢၤဘၣ်န့ၣ် ပှၤမၤသဘျ့ထီၣ်အကုၢ်တဖၣ်န့ၣ် တၢခံသၢတမ့ၢ်အဝဲသ့ၣ်တဘျ့ထီၣ်ဘၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ကလၤဝါတဖၣ်န့ၣ်နီၤ ကွၢ်တလီၤအီၤနီၤ တအဲၣ်ဒိးလၢအဝဲသ့ၣ်ကအိၣ်လၢအသဝီပူၤဘၣ်နီၤ တအဲၣ်ဒိးဟ့ၣ်အီၤတၢ်ဖံးတၢ်မၤဘၣ် အဝဲသ့ၣ်မၤဃံဝဲဒၣ်တၢ်နီၤ. အဃိသတးန့ၣ်နီၤ ဒုးအိၣ်ထီၣ်ဝဲဒၣ်အဝဲန့ၣ် တၢ်ဘျၢလၢအကဲဝဲဒၣ်ဒ်သိး Jim Crow နီၤ Jim Crow တၢ်ဘျၢမ့ၢ်ဂ့ၤ ဒီးတၢ်ကရၢကရိလၢအမ့ၢ်ဝဲဒၣ် ခ့သၢဖျၢၣ်ယၤ ကလၤဝါအဝဲန့ၣ် အမံၤဒိၣ်တၢ်ကရၢကရိခါန့ၣ် အဝဲသ့ၣ်မၤသံဝဲဒၣ်ပှၤသူဖံဖိဖးအါညါနီၤ. အဃိသတးန့ၣ် မ့ၢ်ကွၢ်ဝဲဒၣ်လၢ တၢ်စံၣ်စိၤပူၤန့ၣ်နီၤ စးထီၣ်ဝဲဒၣ်လၢ 1882 နီၤ 1882 တုၤလီၤလၢ 1968 နီၤ 1968 ပူၤ ပှၤလၢအိၣ်ဖျဲၣ်အိၣ်ဒီဒူၣ်န့ၣ်နီၤ ပှၤလၢတသးပှၢ်ထဲန့ၣ်ဘၣ် အိၣ်ဒီဒူၣ် 1968 န့ၣ် အပူၤကွံာ်အနံၣ် 60 70 ထဲန့ၣ်မးတအိၣ်ဒံးဘၣ်နီၤ. အဃိသတးန့ၣ် တုၤလၢ 1968 မ့ၢ်န့ၣ်န့ၣ်နီၤ အဝဲန့ၣ် ပှၤကလၤဝါန့ၣ် မၤသံဝဲဒၣ်အဝဲန့ၣ် ပှၤသူဖံဖိနီၤ ကအိၣ်ဝဲဒၣ် 4743 ဘျဲၣ်ညါနီၤ 4743 နီၤ ဒီးပှၤမၤသံဝဲဒၣ်ပှၤသူ ပှၤအဝဲန့ၣ်အကျါန့ၣ် ပှၤ 72 မျးကယၤ 73 မျးကယၤန့ၣ် ကဲဒၣ်ပှၤသူဖံဖိ ဒီးအဝဲသ့ၣ်မၤသံဝဲဒ်လဲၣ်နီၤ တမ့ၢ်လၢအမၤသံဝဲလၢ တၢ်တီတၢ်လိၤဖီခိၣ်ဘၣ် အဝဲသ့ၣ်မၤသံဝဲဆူၣ်မဲာ်ကဲၤမဲာ်လၢအကိးဝဲဒၣ်လၢ lynching နီၤ lynching န့ၣ် အကဲဝဲဒၣ် အဝဲသ့ၣ်ဖီၣ်ဝဲဒၣ်ပှၤသူဖံဖိနီၤ ဒီးဝဲန့ၣ်ဆှၢလီၤစဲၤဝဲအီၤလၢ ပှၤကမျၢၢ်ကျါဘျီန့ၣ်န့ၣ် အဝဲသ့ၣ်ကွၢ်သကိးဒီးမၤမူမၤပှဲၤ ဒ်သိးလၢတၢ်မူတၢ်ပျီၤတခါမ့ၢ်နီၤ. အဃိသတးန့ၣ် ယကပျးန့ၢ်သုအဂီၤတစဲးဖိ ဒ်သိးသုကထံၣ်ဘၣ်ဝဲဒၣ်အဝဲန့ၣ် lynching န့ၣ်မ့ၢ်နီၤ တၢ်မၤသံ တၢ်ဆှၢလီၤမၤသံပှၤဆူၣ်မဲာ်ကဲၤမဲာ်လၢ ပှၤဂီၢ်မုၢ်အကျါန့ၣ်မၤသးဒ်လဲၣ်မ့ၢ်နီၤ. အဃိသတးန့ၣ် ယ copyright တအိၣ်ဘၣ်အဃိန့ၣ် ယဘၣ်ပျးသုဒ်လီၤ. အံၤနီၤ နထံၣ်နီၤ ပှၤဂီၢ်မုၢ်ဒီဒူၣ်နီၤ ပှၤဝါဖံဖိ အံၤန့ၣ် ဆှၢလီၤစဲၤသံပှၤသူဖံဖိနီၤ လၢသ့ၣ်လိၤန့ၣ် လၢလၢအံၤပှၤသူဖံဖိ ပှၤမၤဒၢးနီၤ အသးဃံမးအိၣ်ဖဲလဲၣ်မး နတထံၣ်လၢၤဘၣ်နီၤ. ဒီးအဝဲသ့ၣ်ဆၢထၢၣ်ကွၢ်ဝဲဒီဒူၣ်ဒ်သိးအဝဲန့ၣ် ပာ်ဝဲဒ်သိး အဝဲသ့ၣ်အတၢ်မၤနၢၤတခါနီၤ တၢ်မၤမူမၤပျီတခါနီၤ. အံၤနီၤ ပှၤသူဖံဖိ ဒီးအံၤန့ၣ်ပှၤဝါဖံဖိနီၤ အံၤနကွၢ်စၢ်ပှၤကၢလီၤစဲၤသံအီၤနီၤ. အံၤန့ၣ်နီၤ KKK အကရၢနီၤ အဝဲသ့ၣ်န့ၣ်သးဟ့ပှၤသူဖံဖိတပှၢ်လီၤ. အံၤနီၤ နထံၣ်ပှၤကၢလီၤစဲၤသံအီၤ တဘျုးဂၤညါနီၤ တဘျုးဂၤညါနီၤ. အံၤတဂၤန့ၣ် ပှၤဒွဲၣ်အီၤတထံၣ်န့ၣ် အဃိသံဒီဂၤနီၤ နကွၢ်မးန့ၣ် အတဖျါလၢၤဘၣ် နတသ့ၣ်ညါလၢၤဘၣ်. အဝဲသ့ၣ်မၤသံဝဲဒၣ်ပှၤသူဖံဖိနီၤ နမ့ၢ်က့ၤကွၢ်က့ၤလၢအဝဲန့ၣ် နမ့ၢ်က့ၤကွၢ်က့ၤလၢအဝဲ နမ့ၢ်လဲၤကွၢ်လၢ museum လၢအဘၣ်ဃးဝဲဒၣ်လၢ ပှၤသူဖံဖိအတၢ်စံၣ်စိၤန့ၣ် နကထံၣ်ဘၣ်လီၤနီၤ. တၢ်တဲလၢအဝဲသ့ၣ်မၤသံန့ၣ် အမုၢ်ပှၢ်တဒွးဘၣ်နီၤ လၢတၢ်စံၣ်စိၤပာ်ဖျါဝဲဒၣ်န့ၣ်နီၤ မၤသံဝဲဒၣ် ပှၤသူဖံဖိနီၤ လၢအဒၢအမိၢ်ဒၢ အဒၢဒီးအဖိနီၤ ဆမၤသံဝဲန့ၣ်နီၤ ဒီးကိးသ့ၣ်ဖးဝဲအဟၢဖၢနီၤ အဖိလီၤတဲာ်ဝံၤကန့ၣ်လၢအဝဲန့ၣ် အကၢလီၤစဲၤလၢသ့ၣ်ခံနီၤ. အဃိသတးန့ၣ်နီၤ ဘၣ်ဘျီကီးပတနၢ်ပၢၢ်ဘၣ်နီၤ ပှၤသူဖံဖိတဒူၣ်အံၤ ဘၣ်မနုၤဃိ အိၣ်ဒီးတၢ်စုဆူၣ်ခီၣ်တကးလဲၣ် ဘၣ်မနုၤဃိပှၤတဒူၣ်အံၤ ပှၤသံလၢ George Floyd တဂၤသံဒီး ဘၣ်မနုၤဃိအဝဲသ့ၣ်ဘၣ်ပြူထီၣ်ပသ့တဘၢဘၢညါအံၤလဲၣ်နီၤ. တၢ်ဝဲန့ၣ် အပူၤကွံာ် တၢ်ကဲထီၣ်သးလၢ ပှၤမၤသံ ပှၤသူဖံဖိ ပှၤကၢလီၤစဲၤသံ ပှၤမၤဒၢး ပှၤကွံာ်လၢလၢၢ်သ့ၣ်မနုၤလဲၣ် လၢပှၤဂီၢ်မုၢ်မဲာ်ညါန့ၣ်နီၤ အကဲထီၣ်သးလၢအပူၤကွံာ်အနံၣ် 60 သ့ၣ် 70 သ့ၣ်ထဲန့ၣ်လီၤ. အဃိသတးန့ၣ် တၢ်လၢတၢ်သးဒိၣ်သ့ၣ်နီၤ လၢအဝဲသ့ၣ်အပူၤန့ၣ်အိၣ်ဒံးလီၤနီၤ. ဒီးတၢ်ကဲထီၣ်ဒ်န့ၣ် ကဲဝဲဒၣ်ဒ်သိးလၢ မ့ၣ်အူလၢအတလီၤပံာ်ဒံးဘၣ်လၢ ပ ပှၤမၤကဲၤထီၣ်က့ၤအီၤ ခဲအံၤခဲအံၤမ့ၢ်နီၤ. အဃိသတးန့ၣ် တမ့ၢ်လၢယတဲဝဲဒၣ်လၢ ပှၤလၢအဆန္ဒပြတၢ်မၤဟးဂီၤဒၣ်ဝဲန့ၣ် အဂ့ၤတမ့ၢ်ဘၣ်. နာ်က့ ယအဲၣ်ဒိးဟ့ၣ်သုတၢ်ဆိကမိၣ်လၢ တၢ်စံၣ်စိၤဝဲန့ၣ် အိၣ်တ့ၢ်ဘၣ်သးကဲနီၤ, ကွဲးတ့ၢ်ဘၣ်သးကဲ, တၢ်စံၣ်စိၤဝဲန့ၣ် အိၣ်ဒီးတၢ်သူၣ်တၢ်ကၠီၤမ့ၢ်နီၤ. အဃိသတးန့ၣ်နီၤ ခဲခဲအံၤန့ၣ် တၢ်ကဲထီၣ်ဝဲအံၤန့ၣ်နီၤ တမ့ၢ်တၢ်လၢအလီၤကမၢကမၣ်တခါဘၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤတဒူၣ်န့ၣ်နီၤ တူၢ်ဘၣ်တၢ်ဖးအါညါနီၤ. ဒီးခဲအံၤန့ၣ် ယကတဲပျဲသုအဒိတခါမ့ၢ်နီၤ, အဒိတခါဘၣ်ဃးဝဲဒၣ်လၢနီၤ အဝဲန့ၣ် တၢ်ကစီၣ်နီၢ်ကီၢ်လၢယကွၢ်လၢ History Channel ဖဲအံၤနီၤ, ကဲဝဲဒၣ်ဖိသၣ်ပိာ်ခွါအိၣ် 14 နံၣ်နီၤ, အဝဲအမံၤလၢ Emmett Till မ့ၢ်နီၤ, Emmett Till. ဒီးပှၤဖိသၣ်ပိာ်ခွါ 14 နံၣ်ဝဲအံၤန့ၣ်နီၤ အဝဲ ဘၣ်တၢ်မၤသံအီၤလၢအဝဲန့ၣ်ကလၤဝါခံဂၤနီၤ, လၢ 1995 ဖဲန့ၣ်နီၤ, တၢ်မၤသံအီၤန့ၣ်နီၤ အဒု ပတဲတၢ်လဲၣ် ဖုသံပျီၢ်ဝဲဒၣ်ထံကီၢ်ဒီဘ့ၣ် ဒ်သိး George Floyd အတၢ်သံလီၤနီၤ. ဘၣ်မနုၤဃိလဲၣ် တၢ်ကဲထီၣ်သးန့ၣ်နီၤ Emmett Till န့ၣ် အမိၢ်န့ၣ်ကဲဝဲဒၣ် ပှၤကမဲ ပတဲတၢ်လဲၣ် အပၢ် ပတဲတၢ်လဲၣ် အိၣ်ဖဲလဲၣ်တသ့ၣ်ညါဘၣ်, အမိၢ်န့ၣ်ကဲ single mother နီၤ, single mother ဒီး အမိၢ်န့ၣ်မၤတၢ်လၢကဘီယူၤပျီနီၤ, ဘျီဒ်န့ၣ် အဝဲန့ၣ် အိၣ်လၢဟံၣ်ဒီး ဘၣ်ကွၢ်ထွဲဝဲဒၣ်ဟံၣ်တၢ်လိၤတၢ်လဲသ့ၣ်, ဘၣ်မနုၤဃိလဲၣ် အဝဲမိၢ်ကဲ single mother ဘၣ်မၤတၢ်နၣ်ရံၣ်အါမ့ၢ်နီၤ, ဘျီန့ၣ် အဝဲအိၣ်ဝဲဒၣ်လၢ Chicago, Chicago လၢတနံၤန့ၣ်နီၤ အဝဲအတံၤအိၣ်ဝဲဒၣ်လၢ Money နီၤ, ဝ့ၢ်အမံၤလၢ Money, အိၣ်ဝဲဒၣ်လၢ Money, Mississippi န့ၣ် ဟဲထီၣ်ဟးဝဲဒၣ်လၢ Chicago မ့ၢ်နီၤ. အဃိသတးန့ၣ်နီၤ အတံၤန့ၣ်တဲဝဲဒၣ်လၢ ကက့ၤကိးဝဲဒၣ်အဝဲသခွါလၢကလဲၤဟးအိၣ်ကိးအဖံသ့ၣ်လၢအဝဲန့ၣ် Mississippi မ့ၢ်နီၤ, လၢဝ့ၢ်အမံၤမ့ၢ် Money, Mississippi. ဘျီန့ၣ် Emmett Till နၢ်ဟူအီၤန့ၣ် အဝဲဃ့ဝဲဒၣ်အတံၤလၢအဝဲကလဲၤဟးအိၣ်သကိးအဖံလၢအဝဲန့ၣ် Chicago မ့ၢ်နီၤ. ဒီး ဖဲန့ၣ်ဆၢကတီၢ်န့ၣ်နီၤ Emmett Till န့ၣ် အဝဲသးနံၣ်အိၣ်ဒ်လီၤ 14 နံၣ်နီၤ, ဘၣ်မနုၤအဝဲအိၣ်ဖျဲၣ်ဝဲဒၣ်လၢ လါ July 25 သီ 1941 လၢ Chicago, Illinois. ဘျီန့ၣ် အဝဲအဒီပုၢ်ဝဲၢ် အဝဲကဲပှၤထဲတဂၤမ့ၢ်နီၤ. ဒီး အပၢ်န့ၣ်ကဲသုးက့မ့ၢ်နီၤ, အပၢ်န့ၣ် တၢ်သ့ၣ်ညါလၢအကဲသုးက့. ဘျီဖဲလၢအဝဲလဲၤဟးဝဲဖဲန့ၣ်န့ၣ်နီၤ လဲၤဟးသကိးဝဲဒၣ်လၢ ပိာ်လိာ်သးခံဒီးအသကိးတနီၤ ဘျီဒ်န့ၣ်နီၤ အလဲၤဟးဝဲဒၣ် လဲၤဝဲဒၣ်လၢ ဆိုင် လၢကလဲၤပှ့ၤဝဲဒၣ်ဒ်သိးတၢ်ဆၢသ့ၣ်ကန့ၣ်သ့ၣ်မ့ၢ်နီၤ, နသ့ၣ်ညါပှၤဖိဒံဖိသၣ်အီၣ်ဒၣ်ကန့ၣ်, ဒီးအဝဲလဲၤ အဝဲကလဲၤပှ့ၤဝဲဒၣ်ဒ်သိးပံၤကဲးသ့ၣ်မတၤသ့ၣ် ဘျီဒ်န့ၣ်နီၤ တၢ်တဲဝဲဒၣ်လၢ ဖဲန့ၣ်န့ၣ်နီၤ ဆိုင်ကဆၣ်အမါမ့ၢ်နီၤ လၢအဆါတၢ်တဂၤနီၤ လၢအမံၤမ့ၢ်ဝဲဒၣ် Carolyn Bryant နီၤ, Carolyn Bryant န့ၣ် တဲဝဲဒၣ်လၢအဝဲန့ၣ် ပိာ်ခွါ ပှၤသူဖံဖိပိာ်ခွါတဂၤအံၤန့ၣ်နီၤ မၤကလံအီၤမ့ၢ်နီၤ ဖီၣ်အစုဧါ ဒ်သိးအဝဲန့ၣ် မၤကလံကဆ့အီၤဘျီန့ၣ် တဲဝဲဒၣ်လၢ နတသ့ၣ်ညါလၢသးမၤဝဲဒၣ်ပှၤဝါဖံပိာ်မုၣ် လၢညါဒ်လဲၣ်ဘၣ် နတသ့ၣ်ညါဘၣ်မ့ၢ် ဒ်သိး ပတဲတၢ်လဲၣ် ထဲခွဲအီၤကန့ၣ် အပိာ်စၢ်ဒီးဖီၣ်ဝဲအစုသ့ၣ်မတၤသ့ၣ်နီၤ ဒ်သိး flirting မ့ၢ်နီၤ ပှၤကိးဒ်န့ၣ် ဘျီဒ်န့ၣ်နီၤ အကဲထီၣ်သးဒ်လဲၣ်ဒ်လဲၣ်အီၤန့ၣ် ပှၤတသ့ၣ်ညါလီၤတံၢ်ဘၣ်. နာ်က့အီၤဒ်န့ၣ် ပှၤဝါဖံဖိပိာ်မုၣ်တဂၤလၢ အကဲဝဲဒၣ် ဆိုင်ကဆၣ်အမါန့ၣ် Carolyn Bryant န့ၣ် အဝဲတဲဝဲဒၣ်ဒ်န့ၣ်, ဒီး 4 သီဝံၤအလီၢ်ခံန့ၣ်နီၤ ကဘၣ်ဖဲ 2 နၣ်ရံၣ်အမံးနံး 30 လၢဂီၤခီဖဲန့ၣ်န့ၣ်နီၤ August 28 သီ 1955 န့ၣ်နီၤ အဝဲန့ၣ် Carolyn နီၤ ကလၤဝါမုၣ်တဂၤအဝၤနီၤ အဝၤဒီးအဝဲန့ၣ် အဝဲၢ်ပိာ်ခွါမ့ၢ်နီၤ half brother နီၤ အဝဲၢ်ပိာ်ခွါန့ၣ်နီၤ ဟဲဖီၣ်ခူသူၣ်ဝဲဒၣ်အဝဲန့ၣ် Emmett Till တၢ်ပိာ်ခွါဖိသၣ် တၢ်သူဖံဖိ 14 နံၣ်ဂၤ ဟဲဖီၣ်ခူသူၣ်ဝဲဒၣ်အီၤ, ဘျီဒ်န့ၣ် လဲၤကိးဝဲဒၣ်လၢထံကျိကပၤဒ်န့ၣ်နီၤ မၤဒၢမၤပယွဲၢ်ဝဲအီၤနီၤ တီၢ်ဝဲအီၤ ဒိဝဲအီၤ ထူတကျးဝဲအီၤနီၤ မၤဝဲကလုာ်ကလုာ်နီၤ တုၤလၢအသံအီၤန့ၣ်နီၤ ကွံာ်လီၤဝဲဒၣ်အသံစိၤလၢအဝဲန့ၣ်ထံကျိအဝဲန့ၣ် ကွံာ်တွံၢ်လီၤဝဲအီၤဒီး ကွံာ်လီၤဝဲဒၣ်လၢထံကျိအမံၤလၢ Tallahatchie River ဖဲန့ၣ်နီၤ, ခးစ့ၢ်ကီးဝဲဒၣ်အခိၣ်သးဃံလၢကျိက့နီၤ, ခးဝဲအီၤလၢကျိက့ မၤဒၢဝဲကလုာ်ကလုာ် ကွၢ်လၢအသးမုာ်န့ၣ်နီၤ, ဝံၤအန့ၣ်န့ၣ်နီၤ ကွံာ်လီၤဝဲဒၣ်ဖဲန့ၣ်နီၤ, လၢအဝဲန့ၣ် ဘျီဒ်န့ၣ်နီၤ ပှၤမၤန့ၢ်က့ၤဝဲဒၣ်တၢ်ဖိသၣ်ပိာ်ခွါဂၤကၠိၣ်န့ၣ်ယါ, တၢ်ကစီၣ်တဲဝဲဒၣ်လၢပှၤကွၢ်နီၣ်မးတဘၣ်လၢၤဘၣ် အမဲာ်သးဘ့ၣ်န့ၣ် ဟးဂီၤဒီဘ့ၣ်နီၤ, အမိၢ်ပှၢ်သ့ၣ်လုၢ်ထီၣ်လါထီၣ် ဟးဂီၤဒီဂၤနီၤ, အဝဲမၤဒၢၣ်ဝဲမ့ၢ်နီၤ. အဃိသတးန့ၣ် ပှၤသ့ၣ်ညါန့ၣ် ခီဖျိလၢအပသံးလၢအဖျီၣ်ဝဲလၢပှၤတိၢ်နီၣ်ဘၣ်နီၤ, ဒီးပှၤက့ၤစိာ်န့ၢ်က့ၤအစိာ်ဆူအဝဲန့ၣ် Chicago နီၤ လၢအမိၢ်အိၣ်နီၤ, ဘျီဒ်န့ၣ် အမိၢ်ကွၢ်ဝဲဒၣ်အဖိခွါအစိာ်န့ၣ်နီၤ အသးဘၣ်ဒိ အသးဘၣ်ဒိဖးဒိၣ်ညါနီၤ, ဘၣ်ဆၣ်ဒီးနီၤ အဝဲတဲဝဲဒၣ်ပှၤလၢအဝဲန့ၣ် Southern နီၤ ပှၤလၢကလံၤထံးတဖၣ်န့ၣ်နီၤ အအၢထဲလဲၣ်ကလၤဝါမ့ၢ်နီၤ, အအၢထဲလဲၣ်ဒီးအမၤဒၢၣ်ဒၣ်ထဲလဲၣ်မ့ၢ်နီၤ. အဖိသၣ်တဂၤအံၤန့ၣ် အသးသမူ အသးနံၣ်အိၣ် 14 နံၣ်လီၤနီၤ, အဖိသၣ်ပိာ်ခွါဖိလီၤ. ဒီးတၢ်ကဲထီၣ်သးန့ၣ် ဒ်လဲၣ်ဒ်လဲၣ်န့ၣ် တၢ်တသ့ၣ်ညါလီၤတံၢ်ဘၣ်, နာ်က့ ကလၤဝါမုၢ်အီၤဒုးတဲဝဲဒၣ်လၢအဖိသၣ်ပိာ်ခွါဂၤအံၤန့ၣ် ဂဲၤကလံအီၤကၢန့ၣ်မ့ၢ်နီၤ. ဒီးဖဲန့ၣ်န့ၣ် Amate အမိၢ်န့ၣ်မ့ၢ်နီၤ တဲဝဲဒၣ်လၢ ထံကီၢ်ဒီဘ့ၣ်ကြၢးထံၣ်ဝဲဒၣ်တၢ်ဝဲအံၤမ့ၢ်နီၤ, တၢ်တတီတလိၤဝဲအံၤမ့ၢ်နီၤ, ဖဲန့ၣ်န့ၣ် ဖဲပှၤမၤဝဲဒၣ်အ funeral မ့ၢ်နီၤ, အကဲဝဲဒၣ်တၢ်သံအမူတခါန့ၣ်နီၤ, အဝဲမၤ open casket စံးတၢ်န့ၣ်နီၤ, အဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤလၢအဲၣ်ဒိးဟဲကွၢ်န့ၣ် ကဟဲကွၢ်နီၤ, ဖဲန့ၣ် အဝဲပာ်လၢကၠိဘါယွၤသရိာ်နီၤ, ဒီးပှၤလဲၤကွၢ်ဒီဒူၣ်လၢ 5 သီအတီၢ်ပူၤန့ၣ် တဘျီဃီန့ၣ်နီၤ ပှၤပြုထီၣ်နီၤ, အဝဲန့ၣ်ပှၤစးဒးပၠးမ့ၢ်နီၤ, ဘၣ်မနုၤဃိလဲၣ် ပှၤထံၣ်ဝဲဒၣ် ဖိသၣ်ပိာ်ခွါတဂၤအံၤနီၤ ဘၣ်ဒိထံၣ်အဝဲ တၢ်မၤသံအီၤဆူမဲာ်ကဲမဲာ်မ့ၢ်နီၤ, တၢ်မၤသံအီၤဆူမဲာ်ကဲမဲာ် အဃိသတးန့ၣ် ယဘၣ်ဃးအဂီၤဝဲ ယကပျးန့ၢ်သုစဲးဖိနီၤ. Okay နီၤ, အဝဲအံၤန့ၣ်နီၤ ဖိသၣ်ပိာ်ခွါ 14 နံၣ်လၢအမံၤမ့ၢ်ဒၣ် Amate, Amate ဖဲအံၤန့ၣ်နီၤ အဂီၤနီၤ နကွၢ်စးအမဲာ်သးန့ၣ် အမဲာ်ချံနထံၣ်ဧါ, ထးခိၣ်နထံၣ်ဧါ, နါဒ့နထံၣ်ဧါ, နကွၢ်စးအံၤနီၤ, မဲာ်သးဟးဂီၤဒီဘ့ၣ်ဒီးအမိၢ်ပှၢ်ဒီဂၤနီၤ, အံၤန့ၣ်မ့ၢ်ဒၣ်ပှၤတဂၤအံၤလၢအဝဲန့ၣ် ပှၤဝါဖံဖိပိာ်ခွါခံဂၤ မၤသံအီၤခီဖျိလၢအတဲဝဲဒၣ်လၢအတၢ်ဂဲၤကလံဝဲဒၣ်အမါ, ဒီး ခီဖျိလၢတၢ်ဂ့ၢ်တခါအံၤကဲထီၣ်န့ၣ်နီၤ အဝဲန့ၣ်ပှၤလိာ်ကွီၢ်ဝဲဒၣ်ပှၤဝါဖံဖိခံဂၤနီၤ, ဒီးအဝဲန့ၣ်ပှၤလိာ်ကွီၢ်အဝဲသ့ၣ်ခံဂၤ, ဒီးအဝဲသ့ၣ်ကဘၣ်လဲၤထီၣ်ဝဲဒၣ်အဝဲန့ၣ် court, ဒီးလဲၤထီၣ်ဝဲဒၣ် court န့ၣ်နီၤ ညီနုၢ်န့ၣ်အိၣ်ဝဲဒၣ် jury နီၤ, jury န့ၣ်ကဲဒၣ်ပှၤကမျၢၢ်လၢပှၤကိးလၢအဝဲသ့ၣ်ကဟဲဒိကနၣ်ဝဲဒၣ် ပှၤစံးကတိၤတၢ်မူတခါအံၤအဂ့ၢ် ဒီးဒိကနၣ်ဝဲဒၣ်တၢ်အုၣ်သးအိၣ်ဒ်လဲၣ်ဒ်လဲၣ် အကဘၣ်ဆၢတဲာ်ဒၣ်မ့ၢ် ပှၤလၢအမၤကမၣ်တၢ်ခံဂၤန့ၣ် မ့ၢ်အတၢ်ကမၣ်အိၣ်နီၢ်ကီၢ်ဧါ တအိၣ်နီၢ်ကီၢ်ဧါ guilty ဧါ, ဒီးဖဲန့ၣ်န့ၣ်နီၤ တၢ်စံးဝဲဒၣ်လၢစိၤဆၢကတီၢ်ဖဲန့ၣ် ပှၤတဟ့ၣ်ဝဲဒၣ်တၢ် ပှၤသူဖံဖိလၢကကဲဝဲဒၣ် jury သ့ၣ်မတၤသ့ၣ်န့ၣ် အတၢ်ခွဲးတၢ်ယာ်တအိၣ်ဘၣ်, အန့ၣ်အပူၤကွံာ်အနံၣ် 60 ဘျဲၣ်လီၤနီၤ. ဘျီဒ်န့ၣ်နီၤ ပှၤပိာ်ခွါလၢ jury န့ၣ် ကဲဝဲဒၣ်ကလၤဝါကိးဂၤဒဲးနီၤ, ဒီးအဝဲသ့ၣ်လဲၤထီၣ်ဒိကနၣ်ဝဲဒၣ်တၢ်က court တၢ်ဂ့ၢ်တၢ်ကျိၤဒီးအဝဲသ့ၣ် လၢ 67 မံးနံးအတီၢ်ပူၤန့ၣ် ဆၢတဲာ်ဝဲဒၣ်လၢ ကလၤဝါခံဂၤန့ၣ်နီၤ အတၢ်ကမၣ်တအိၣ်ဘၣ်နီၤ, ဆၢတဲာ်ဒ်န့ၣ် ဘၣ်ဆၣ်ဒီးလၢခံန့ၣ်နီၤ လၢခံန့ၣ်နီၤ အပူၤကွံာ်ဝဲဒၣ် ပကတဲဒ်လဲၣ် လဲၤထီၣ် court ဝံၤန့ၣ် ပှၤတဲလၢအတၢ်ကမၣ်တအိၣ်ဘၣ်ယၤနီၤ, ဒီးပှၤကလၤဝါခံဂၤန့ၣ် ဟဲက့ၤလီၤန့ၣ်နီၤ အဝဲသ့ၣ်တဲဝဲဒၣ်လၢ အဝဲသ့ၣ်တဲဝဲဒၣ်လၢအမၤသံ အမၤသံဝဲပှၤသူဖံဖိနီၤ Amate နီၤ အကစၢ်တဲဝဲနီၤ, ဘၣ်ဆၣ်ဒီးပှၤလိာ်ကွီၢ်ဆူညါတဘျီတသ့လၢၤဘၣ်, ဘၣ်မနုၤဃိလဲၣ် လၢကီၢ်အမဲရကၤန့ၣ်နီၤ ပှၤလိာ်ကွီၢ်နၤလၢတၢ်မူတခါအဃိန့ၣ် ခံဘျီတသ့ဘၣ်, အကိးဒၣ်လၢ double jeopardy မ့ၢ်နီၤ, အဝဲန့ၣ်ပှၤလိာ်ကွီၢ်နၤတၢတဝီ ပှၤမ့ၢ်ထံၣ်လၢနတၢ်ကမၣ်တအိၣ်ဘၣ်န့ၣ်နီၤ နတၢ်မူဝဲန့ၣ်ဝံၤလံ နတၢ်ကမၣ်မ့ၢ်အိၣ်နာ်က့န့ၣ်နီၤ ပှၤလိာ်ကွီၢ်နၤဆူညါတဘျီတသ့လၢၤဘၣ်နီၤ, အဃိသတးန့ၣ်နီၤ ပှၤခံဂၤန့ၣ်နီၤ အဝဲအၢၣ်လီၤဝဲဒၣ်လၢ 1956 န့ၣ် အဝဲအၢၣ်လီၤဝဲဒၣ်လၢကကတိၤသကိးတၢ်ဒီးအဝဲန့ၣ် magazine မ့ၢ်နီၤ, ဒ်သိးကဟ့ၣ်ဝဲဒၣ် magazine လၢကကွဲးဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဝဲသ့ၣ်ကတဲပျါဝဲဒၣ်လၢ အလဲၤဃုန့ၢ်ဝဲဒၣ်ပှၤဖိသၣ်ဂၤဒီးအမၤသံဝဲအဂ့ၢ်အကျိၤနီၤ, ဒီး န့ၢ်ဘၣ်စ့ 4 မၢညါ အမၤသံပှၤသူဖံဖိတဂၤအံၤနီၤ, လဲၤထီၣ် court ဒီးအဝဲန့ၣ် အိၣ်ထဲကလၤဝါလဲလဲဒီး ဆၢတဲာ်လၢအဝဲတၢ်ကမၣ်တအိၣ်ဘၣ်က့နီၤ, အဝဲဆါအီၣ်ဝဲဒၣ်တၢ်ဂ့ၢ်တၢ်ကျိၤခါအံၤဒီး န့ၢ်စ့ 4 မၢက့နီၤ. ဒီးတၢ်ဆၢကတီၢ်ဖဲန့ၣ် စ့ 4 မၢန့ၣ် ဖးအါညါမ့ၢ်နီၤ, အဃိသတးန့ၣ် ဒီးလၢခံန့ၣ်နီၤ လၢခံန့ၣ် တုၤလီၤဝဲဒၣ်လၢ 2007 နီၤ, 2007 ဖဲန့ၣ်နီၤ လၢအပူၤကွံာ်အနံၣ် 50 ဝံၤအလီၢ်ခံန့ၣ်နီၤ Caroline လၢအတဲဝဲဒၣ်လၢ Amate မၤကလံအီၤ မၤပယွဲၢ်အီၤတဂၤန့ၣ်နီၤ အဝဲအသးနံၣ်အိၣ် 72 နံၣ်ဖဲန့ၣ်န့ၣ် အဝဲက့ၤတဲလီၤက့ၤဝဲဒၣ်နီၤ Amate န့ၣ် တမၤကမၣ်နီတမံၤဘၣ်နီၤ, တဲဝဲဒၣ်လၢ Amate နီၤ ပှၤသူဖံဖိပိာ်ခွါတဂၤ တဂဲၤကလံအီၤဘၣ်နီၤ, ဒီးတၢ်လၢအမၤကမၣ်ဝဲန့ၣ်လၢ အကဘၣ်တူၢ်ဝဲဒ်အံၤန့ၣ် အတၢ်ကမၣ်တအိၣ်နီတမံၤဘၣ်နီၤ. အဃိသတးန့ၣ် နကွၢ်စး တၢ်ဖဲအံၤလၢယအဲၣ်ဒိးတဲဘၣ်သုန့ၣ်နီၤ, စိၤဆၢကတီၢ်ဖဲန့ၣ်န့ၣ်နီၤ, နကဲပှၤသူဖံဖိန့ၣ် ကဲဝဲဒၣ် တၢ်ကမၣ်တခါလံ. အဲၣ်ဒိးစံးတၢ်န့ၣ် နတမၤကမၣ်တၢ်နီတမံၤဒၣ်လဲာ်န့ၣ်နီၤ, ကလၤဝါတဖၣ်န့ၣ် မ့ၢ်ထံၣ်နၤကွၢ်နၤမ့ၢ်ဒီးသးမ့ၢ်က့ၤနၤန့ၣ် အဝဲသ့ၣ်ဒုးအိၣ်ထီၣ်ဒီးဝဲအကစၢ်ဒီးဝဲအတၢ်ထံၣ်မှံဒီး တၢ်ဝဲန့ၣ်န့ၣ်နီၤ ဒုးတုၤနၤလၢတၢ်သံသ့နီၤ. ပှၤသူဖံဖိလၢပှၤမၤသံအီၤလၢကျဲဒ်န့ၣ် အိၣ်ဒီဒူၣ်အိၣ်ဂီၢ်မုၢ်လၢအကထိတဖၣ်နီၤ. အဃိသတးန့ၣ်နီၤ ယတၢ်ဆိကမိၣ်နီၤ အဝဲန့ၣ် ကလၤဝါမုၣ်တဂၤအံၤ ဘၣ်တဲတၢ်ဒ်ဘၣ်လဲၣ်နီၤ, ဒီးခဲကဲအံၤအသးနံၣ် 72 နံၣ်မး အဝဲက့ၤတဲလီၤက့ၤဝဲဒၣ်လၢ တၢ်ဂ့ၢ်လၢအကဲထီၣ်န့ၣ် တမ့ၢ်အမ့ၢ်အတီဘၣ်. ယဆိကမိၣ်သးဘၣ်ယိၣ်ဝဲဒၣ်လၢအမ့ၢ်သံန့ၣ် အသးတဘျၢဘၣ်မ့ၢ်နီၤ. အဃိသတးန့ၣ် ပှၤဒ်အံၤန့ၣ် ကြၢးလီၤလၢလရာ်မ့ၢ်နီၤ. ပှၤဖိသၣ်ပိာ်ခွါ 14 နံၣ်တဂၤလီၤနီၤ. အဒိနီၤ အမ့ၢ်ဂဲၤကလံၣ်ဒၣ်လဲာ် ကလၤဝါမုၣ်တဂၤန့ၣ်န့ၣ် တကြၢးဝဲဒၣ်လၢပှၤမၤအီၤထဲထဲန့ၣ်ညါဘၣ်မ့ၢ်နီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်လုၢ်တၢ်လၢ်တခါလၢ ကလၤဝါဒီး ပှၤဝါဖံဖိဒီးပှၤသူဖံဖိအဘၢၣ်စၢၤန့ၣ် ထီဘိန့ၣ် အဝဲန့ၣ် တၢ်ဘၣ်ဂံၢ်ဂူာ်အိၣ်အဃိသတးန့ၣ် အဝဲသ့ၣ်န့ၣ် တနာ်ဝဲဒၣ်အဝဲန့ၣ် ပှၤဝါဖံဖိဘၣ်. ဘၣ်မနုၤဃိလဲၣ် လၢတၢ်စံၣ်စိၤန့ၣ် တၢ်ကဲထီၣ်ဒ်အံၤနီၤ. ဒီးဒ်န့ၣ်အသိးန့ၣ်နီၤ လၢအဝဲတနာ်ဝဲအဖီခိၣ်န့ၣ်နီၤ ပှၤမ့ၢ်ဖီၣ်အီၤန့ၣ် ညီနုၢ်န့ၣ် အဝဲသ့ၣ်ကျဲးစၢးဂုာ်လိာ် ကျဲးစၢးစံး ကျဲးစၢးဃ့ၢ် ဘၣ်မနုၤဃိလဲၣ် တဘျီတခီၣ်အတၢ်ကမၣ်တအိၣ်ဒၣ်လဲာ် ပှၤဖီၣ်အီၤန့ၣ်အိၣ်အဃိသတးန့ၣ် ကဲထီၣ်က့ၤတၢ်ဘၣ်ဂံၢ်ဂူာ်တခါလၢအဝဲန့ၣ် ပၢၤကီၢ်လၢအကဲပှၤဝါဖံဖိဒီးအဝဲန့ၣ် ပှၤသူဖံဖိန့ၣ် ညီနုၢ်တၢ်ကဲထီၣ်န့ၣ် ခီဖျိလၢပှၤခံဖုန့ၣ် တၢ်နာ်လိာ်သးတအိၣ်ဘၣ်နီၤ. ခီဖျိလၢအဝဲန့ၣ် တၢ်နာ်လိာ်သးစှၤနီၤ. အဃိသတးန့ၣ် တၢ်ကဲထီၣ်ဝဲဒၣ်လၢ George Floyd န့ၣ် ပမ့ၢ်ကွၢ်န့ၣ်နီၤ ပမ့ၢ်ကွၢ်ဒီး ပမ့ၢ်တနၢ်ပၢၢ်ဒီးတၢ်စံၣ်စိၤဒီးဘၣ်သ့ၣ်သ့ၣ်ပတဲနီၤ. ဒီးတၢ်ကဲထီၣ်တၢ်အံၤတစဲးတမှဲၤဖိလီၤ. ဘၣ်မနုၤဃိပှၤဒိၣ်အံၤဘၣ်ပြူထီၣ်တဘၢဘၢညါအံၤလဲၣ်နီၤ ပတဲသ့နီၤ. ဘၣ်ဆၣ်ဒီးပမ့ၢ်နၢ်ပၢၢ်တၢ်စံၣ်စိၤဒီး တၢ်လၢအကဲထီၣ်ခဲလၢာ်ခဲဆ့မ့ၢ်တဘၣ်နာ်က့န့ၣ်နီၤ ပနၢ်ပၢၢ်ထွဲအခံတစဲးတမှဲၤဖိမ့ၢ်နီၤ. ဘၣ်မနုၤဃိလဲၣ် တၢ်လၢအကဲထီၣ် တၢ်ကဲထီၣ်ဝဲဒၣ်လၢပှၤပြူထီၣ်အဘျီညါအံၤန့ၣ်နီၤ ပှၤလၢတၢ်ကမၣ်တအိၣ်ဘၣ် ပှၤထံဖိကီၢ်ဖိလၢအဆဲးဟးဂီၤနီၤ အ business ဟးဂီၤ သူၣ်ထီၣ်က့ၤအ business တန့ၢ်အိၣ်ဒီဒူၣ်ဒ်န့ၣ်အသိး ပၢၤကီၢ်လၢဘၣ်ခးသံဘၣ်အီၤအိၣ်နီၤ ပှၤထံဖိကီၢ်ဖိလၢ protest လၢတၢ်မုာ်တၢ်ခုၣ်ဒီးဘၣ်ဒိဘၣ်ထံးအိၣ်မ့ၢ်နီၤ. အဃိသတးန့ၣ်နီၤ ယတၢ်မုၢ်လၢ်လၢယဒုးသ့ၣ်ညါသုဘၣ်ဃးဝဲဒၣ်လၢ Emmett အဂ့ၢ်ဒီးအဝဲန့ၣ် ပှၤသူဖံဖိအတၢ်စံၣ်စိၤဘၣ်ဃးဝဲဒၣ်လၢ lynching မ့ၢ်နီၤ တၢ်မၤဒၢအဝဲသ့ၣ် တၢ်မၤဆူၣ်မၤကဲၤမၤအဝဲသ့ၣ်န့ၣ်နီၤ ဒ်သိးပကနၢ်ပၢၢ်ထွဲဝဲဒၣ် ထံကီၢ်တဘ့ၣ်အံၤ အဝဲန့ၣ် အပှၤထံဖိကီၢ်ဖိ အဝဲန့ၣ် ပတဲတၢ်လၢ social မ့ၢ်နီၤ ဘၣ်ဃးလၢ social တပၤ အဝဲသ့ၣ်အတၢ်အိၣ်သးဒီး တၢ်စံၣ်စိၤန့ၣ် ဟဲသးဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် ဆၢမုၢ်လၢ်လၢအဝဲအံၤန့ၣ် ကကဲထီၣ်ဝဲဒၣ် ပတဲတၢ်လၢ knowledge တခါလၢသုဂီၢ်မ့ၢ်နီၤ. ဒီးမုၢ်ကၢၢ်န့ၣ် ပှၤသံကွၢ်ယၤလၢအဝဲန့ၣ် USCIS အရူကက့ၤအိးထီၣ်ဆံလဲၣ်နီၤ. မ့ၢ်လၢတၢ်ကစီၣ်ဝဲဒ်န့ၣ် အတဲဝဲဒၣ်လၢအပ့ၤဝဲဒၣ်တုၤလီၤလၢလါယူၤ 4 သီမ့ၢ်နီၤ. အဃိသတးန့ၣ် ခဲအံၤဒ်ယနၢ်ပၢၢ်လၢက့ၤအိးထီၣ်က့ၤလံ ဘၣ်ဆၣ်ဒီးဝ့ၢ်တနီၤနီၤန့ၣ် ယထံၣ်လၢတအိးထီၣ်ဘၣ်. အဃိသတးန့ၣ် ဒိးသန့ၤအသးလၢနအိၣ်ဝ့ၢ်တၢ်လီၢ်မ့ၢ်နီၤ. နာ်က့မ့မ့ၢ်လၢ online ဝ့ၢ်န့ၣ် နတီထီၣ်သ့အဆ့မယွ့လီၤမ့ၢ်နီၤ. အဃိသတးန့ၣ် နတီထီၣ်သ့အဆ့မယွ့ အဝဲက့ၤအိးထီၣ်လံ ဘၣ်ဆၣ်ဒီးအတၢ်မၤကကဘှၢဒ်တစဲး ဘၣ်မနုၤဃိလဲၣ်လၢအဝဲန့ၣ် ကီၢ်ခိၣ်အဝဲန့ၣ် Donald Trump အစိၤန့ၣ် အဝဲမၤလီၤစှၤဝဲဒၣ်ပှၤမၤတၢ်ဖိလၢအမၤလၢ USCIS ဖးအါညါမ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ် အဝဲန့ၣ် ပှၤ process န့ၢ်သုကကဘှၢတစဲး ဘၣ်ဆၣ်ဒီး က့ၤအိးထီၣ်က့ၤလံနီၤ. တၢ်ဘျုးဒိၣ်မးလၢသုအိၣ်ခိးဒိကနၣ်တၢ်ကိးဟါဒဲးနီၤ. ဒီးယဆၢမုၢ်လၢ်လၢသုကမံမုာ်မုာ်ဒီးနၤလၢအဂ့ၤကိးဂၤဒဲးနီၤ. ထံၣ်လိာ်သးလၢခဲမုၢ်ဆ့ၣ်.